ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ကိးဒံကိးဂၤနီၤ. တဂီၤညါအံၤ ကဟဲပာ်ဖျါထီၣ်ပှၤလၢ အသူၣ်အိၣ်သးအိၣ်နီၤ ပှၤလၢအအဲၣ်ဘၣ်ပှၤကလုာ်သ့ၣ်တဖၣ်ဆှၢဃီၤဝဲဒၣ်တၢ်မၤစၢၤန့ၣ်လီၤ. အိၣ်ဝဲဒၣ်ခံဒူၣ်တနံၤညါအံၤနီၤ ပှၤတိခိၣ်တဒူၣ်န့ၣ်နီၤ ပကိးဝဲဒၣ်မံၤလၢ တံအီၤသ့ ဒီးအပှၤဟံၣ်ဖိဃီဖိ, တံအီၤသ့ဒီးအပှၤဟံၣ်ဖိဃီဖိန့ၣ် အိၣ်ဝဲဒၣ်လၢဝ့ၢ်န့ၣ် ပကိးဝဲဒၣ်လၢ Burnsville နီၤ လၢ Minnesota ကီၢ်အမဲရကၤန့ၣ်လီၤ. အဝဲဆှၢဃီၤဝဲဒၣ်စ့နီၤ ဖဲမဟါတနံၤလၢယစုပူၤနီၤ စ့နီၣ်ဂံၢ်နီၣ်ဒွးခဲလၢာ်န့ၣ် 646,666 ဘးဒီး 14 စတၢ် အ 14 စတၢ်ခါဒ်တန့ၢ်ဘၣ်ဘၣ်နီၤ န့ၢ်ဘၣ်ဝဲဒၣ်စ့ 646,666 ဘးတီတီန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်နီၤ အဝဲတံအီၤသ့နီၤ ကဲအဖိမုၣ်နီၤ မ့ၢ်ပှၤလၢအဆဲးကျိးဒီးယၤနီၤ မၢလီၤဃာ်ယၤဒ်အံၤ တဲဝဲဒၣ် စ့သ့ၣ်တဖၣ်အံၤန့ၣ်နီၤ မၢမၤစၢၤဝဲဒၣ်သုးက့တၢ အခီပညီပှၤသုးဖိအတၢ်လိၣ်တၢ်လဲၤလိၤလိၤလီၤ. နီၤ မၢမၤစၢၤဝဲဒၣ်သုးက့တၢန့ၣ် 200,000 ခံခါတခါန့ၣ် မၤစၢၤဝဲဒၣ်သုးက့ခံန့ၣ် နီၤ ပှၤသုးဖိနီၤ အတၢ်လိၣ်တၢ်လဲၤစ့လီၤ. နီၤ 200,000 ကဒီး နီၤ ဝံၤဘျီန့ၣ် သၢန့ၣ် မၤစၢၤကဒီးသုးက့သၢ နီၤ ပှၤသုးဖိသ့ၣ်တဖၣ်အတၢ်လိၣ်န့ၣ် 200,000 ကဒီး နီၤ ခဲလၢာ်န့ၣ်ကဲဝဲဒၣ် 600,000 လံ. နီၤ တၢ 200,000 ခံ 200,000 သၢ 200,000 ဝံၤဘျီန့ၣ်ဒီး အစ့န့ၣ် အိၣ်တ့ၢ်က့ၤဝဲဒၣ် 46,666 ဘးန့ၣ် အဝဲဒၣ် ဟ့ၣ်လီၤယၤနီၤ လၢတၢ်လဲၤတၢ်က့ၤ တၢ်စံၣ်ထီၣ်စံၣ်လီၤအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တံအီၤသ့ နီၤ ဒီးအပှၤဟံၣ်ဖိဃီဖိသ့ၣ်တဖၣ် အိၣ်ဝဲဒၣ်လၢ Burnsville နီၤ လၢ Minnesota ကီၢ်အမဲရကၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. နီၤ ဘၣ်မနုၤအဃိသတးလဲၣ် သုးက့တၢခံသၢန့ၣ် နီၤ တၢ်မၤစၢၤလဲၤတတုၤကြီဘၣ် ခီဖျိလၢအသုဝဲအိၣ်လၢ တၢ်မဲာ်ညါလၢတၢ်ကိးပူၤ နီၤ အဃိသတး ဒီးပစံးဘျုးဘၣ်တံအီၤသ့ဒိၣ်မး နီၤ လၢအဝဲဒၣ် နူၤပၢၢ်နၢ်ပၢၢ် နီၤ သ့ၣ်ညါဝဲဒၣ်သုးဖိသ့ၣ်တဖၣ်တၢ်လိၣ်ဂ့ၤဂ့ၤဘၣ်ဘၣ်အဃိသတးဒီး ဆှၢန့ၢ်ဝဲဒၣ်လၢတၢ်မဲာ်ညါသ့ၣ်တဖၣ်န့ၣ် အကျိၣ်အစ့န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤနီၤ အအံၤတဂၤအံၤန့ၣ် အမံၤဝဲဒၣ်လၢဆံမူ နီၤ ဆံမူအံၤန့ၣ် အဝဲလွဲဃီၤဝဲဒၣ်စ့န့ၣ်လိၤလိၤနီၤ လၢယ bank account ပူၤ ဒီးဟဲတုၤဝဲဒၣ်ဂ့ၤဂ့ၤဘၣ်ဘၣ်နီၤ စ့န့ၣ်ဟဲဝဲနုာ်ဝဲဒၣ် 140,000 နီၤ စ့ 140,000 အံၤန့ၣ် နီၤ အဝဲဒၣ်အဝံသးစူၤ ဆံမူန့ၣ် အဝဲအိၣ်ဝဲဒၣ်တၢ်လီၢ်န့ၣ်လၢ Utica နီၤ New York ကီၢ်အမဲရကၤ နီၤ စ့သ့ၣ်တဖၣ်အံၤန့ၣ် နီၤ ဆံမူန့ၣ် မၢလီၤဃာ်ယၤဒ်အံၤ တဲဝဲဒၣ် မၢမၤစၢၤဝဲဒၣ်ပှၤဘၣ်ကီဘၣ်ခဲ နီၤ လၢသုးက့ယဲၢ်သ့ၣ်တဖၣ် နီၤ အတၢ်အီၣ်တၢ်အီတၢ်လိၣ်တၢ်ဆှါသ့ၣ်တဖၣ်အဂီၢ်န့ၣ်လီၤ. နီၤ ခဲလၢာ်န့ၣ် 130,000 နီၤ မၢမၤစၢၤဝဲဒၣ်ပှၤဘၣ်ကီဘၣ်ခဲလၢသုးက့ယဲၢ်န့ၣ် 130,000 ဝံၤဘျီန့ၣ်ဒီး စ့အိၣ်တ့ၢ်က့ၤ 10,000 န့ၣ်ဒီး အဝဲဟ့ၣ်လီၤယၤ လၢတၢ်လဲၤတၢ်က့ၤသ့ၣ်တဖၣ် အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ဆံမူ အိၣ်ဝဲဒၣ်လၢ Utica ဆံမူဒီးပှၤဟံၣ်ဖိဃီဖိ အိၣ်ဝဲဒၣ်လၢ Utica New York ကီၢ်အမဲရကၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲအံၤန့ၣ်မ့ၢ်ဝဲဒၣ်ကျိၣ်စ့ တၢ်ပာ်ဖျါလၢမုၢ်တဂီၤညါအံၤန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤ တမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုးလီၤ.